ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 5 သီ 2022 ဒီးပကမၤလိသကိး လံာ်လွံၢ်မိၤၡ့ အဆၢဒိၣ် 23 အဆၢဖိ 1 ပတုၤလၢ 30 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, န့ၢ်ထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ တနံၤဘၣ်တနံၤ, တနွံဘၣ်တနွံ, တလါဘၣ်တလါ တၢ်ဘျုးလီၤ. ဒီးခဲအံၤပအိၣ်ကတဲာ်ကတီၤ ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသူၣ်ခွဲးပျီပသး, ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါ, ဒ်သိးပကသ့ပဲာ်ဖးနီၤဖးလံာ်စီဆှံတၢ်မ့ၢ်တၢ်တီ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကအိၣ်မူလၢနလၤနကပီၤတၢ်ဆိၣ်ဂ့ၤဆိၣ်ဝါအဂီၢ် ကသ့ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဒီးဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ, ဒီးပှၤကလုာ်ပှၤကညီ ကီၢ်ဖိကီၢ်လံၤ ခိအ့စၢၣ်ဖိလံၤ, ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပဃ့သးနၤ ပစံးဘျုးက့ၤနၤ ထဲနဖိယ့ၣ်ၡူးခရံာ်အမံၤအဃိလီၤ. ပၢ်မူစီဆှံယွၤပကစၢ်ဧၢ, အၤမ့ၣ်. လွံၢ်မိၤၡ့ အဆၢဒိၣ် 23 အဆၢဖိ 1 ပလၢ 30 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လုၢ်လီၢ်နွံဖျၢၣ် သိဂီၤနွံ, အခီပညီန့ၣ်န့ၣ် ပှၤကဘၣ်မၤန့ၢ်အီၤလၢတၢ်လုၢ်လီၢ်နွံဖျၢၣ်ဒီး သိနွံဒုဒီးဂီၤဖံးနွံဒု, တၢ်လုၢ် လုၢ်တၢ်လုၢ်ယွၤစံးဘၣ်လံ, ဒီးကဘၣ်လုၢ်တၢ်လၢကစၢ်ယွၤ, ဒီးဒ်ကစၢ်ယွၤစံးဘၣ်တဲဘၣ်အီၤအသိးန့ၣ်န့ၣ် အဝဲန့ၣ်စီၤဘံလး အဝဲကဘၣ်ကတိၤတၢ်အံၤန့ၣ်လီၤ. လုၢ်လီၢ်နွံဖျၢၣ် သိဂီၤနွံ, လုၢ်တၢ်လုၢ်ယွၤစံးဘၣ်လံ, အဝဲန့ၣ်န့ၣ် စီၤဘံလး အဝဲကဘၣ်စံးတၢ် ဒ်ကစၢ်ယွၤစံးဘၣ်အီၤအသိး, ဒီးတမ့ၢ်ဒ်စီၤဘၤလးအတၢ်အဲၣ်ဒိး လၢကဆိၣ်အၢပှၤအံၣ်စရ့လးဖိတဖၣ်အဂီၢ်ဘၣ်. အဝဲန့ၣ်ကဘၣ်မၤထီၣ်ဝဲဒၣ်တၢ်လုၢ်လီၢ်နွံဖျၢၣ်, ဂီၤဖံးနွံဒု, ဒီးသိနွံဒု, လၢကလုၢ်တၢ်ပာ်တၢ်လၢကစၢ်ယွၤအအိၣ်အံၤန့ၣ်လီၤ. ဂ့ၢ်မိၢ်ပှၢ်န့ၣ် လၢအဲကလံးကျိာ်တဲဒၣ်လၢ Balaam blesses instead of curses Israel န့ၣ်လီၤ. လၢအကဘၣ်ဆိၣ်အၢဝဲအလီၢ်န့ၣ်န့ၣ် စီၤဘံလး အဝဲဒၣ်ဆိၣ်ဂ့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. လၢခဲခါကျိာ်န့ၣ်စံးဝဲဒၣ်လၢ ဘံလးကတိၤတၢ်လၢဝံကျိာ်သၢဘျီလီၤ. အခီၣ်ထံးတဘျီန့ၣ် အဆၢဖိ 1 ပတုၤလၢ 12, ခံဘျီတဘျီန့ၣ် အဆၢဖိ 13 ပတုၤလၢ 24, ဒီးသၢဘျီတဘျီန့ၣ် အဆၢဖိ 25, အဝဲန့ၣ်ပတုၤလၢအဆၢဒိၣ် 24 အဆၢဖိ 9 န့ၣ်လီၤ. အခီပညီန့ၣ် တၢ်ဂ့ၢ်န့ၣ် ခီကီၢ်ဆူအဆၢဒိၣ် 24 ညါပူၤ လၢတၢ်ဆိၣ်ဂ့ၤသၢဘျီ, ဒီးလၢ 24 ညါပူၤန့ၣ် အါထီၣ်ကဒီးတဘျီဒီးလွံၢ်ဘျီအံၤန့ၣ်လီၤ. ဒီးတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8 လီၤ. အဆၢဖိ 8 န့ၣ် စံးဝဲဒၣ်, ပှၤလၢယွၤတဆိၣ်အၢဘၣ်န့ၣ် ယကဆိၣ်အၢအီၤဒ်လဲၣ်. ပှၤလၢယွၤတဆိၣ်ဃီၣ်ဘၣ်န့ၣ် ယကဆိၣ်ဃီၣ်အီၤဒ်လဲၣ်. အဝဲန့ၣ်မ့ၢ်ဝဲဒၣ်စီၤဘံလးအတၢ်ကတိၤလီၤ. တဲဒၣ်လၢ ပှၤလၢယွၤတဆိၣ်အၢန့ၣ် သးဆိၣ်အၢဝဲတသ့ဘၣ်, ဒီးပှၤလၢယွၤတဆိၣ်ဃီၣ်န့ၣ် သးဆိၣ်ဃီၣ်တသ့ဘၣ်. တၢ်ဂ့ၢ်မိၢ် အဝဲအံၤန့ၣ် ဘၣ်ထွဲလိာ်သးဒီးလံာ်ခံပ့းတရူးန့ၣ်လီၤ. လံာ်ခံပ့းတရူးအဆၢဒိၣ် ပကဖးတစဲးဖိန့ၣ်လီၤ. လံာ်ခံပ့းတရူး အဆၢဒိၣ် 2 အဆၢဖိ 15 တခီဒီး 16 န့ၣ်လီၤ. ခံပ့းတရူးအဆၢဒိၣ် 2 အဆၢဖိ 15, 16, အဝဲကတိၤတၢ်လၢစီၤဘံလးအဂ့ၢ်လီၤ. ပှၤလဲၤသဒၣ်ကွံာ်ကျဲအလိၤ, ဒီးဟးကမၣ်ဝ့ၤဝီၤ, ဒီးပိာ်က့ၤလၢပှၤလၢအအဲၣ်ဒိးတၢ်တတီတလိၤဘၣ်အဘူးအလဲ, စီၤဘအိၣ်အဖိခွါစီၤဘံလးအကျဲ, ဘၣ်ဆၣ်ဒီးအဝဲဒၣ်ဘၣ်တၢ်ဒူအလိၤလၢအတၢ်ကမၣ်ဒၣ်ဝဲအဃိလီၤ. အဂ့ၢ်ဒ်အံၤ, ကသ့ၣ်ယီၤတအုၣ်တဒု ကတိၤဝဲလၢပှၤကညီအကျိာ်, ဒီးတြီဃာ်ဝံအတၢ်ပျုၢ်တၢ်တြီၢ်လီၤ. အခီပညီန့ၣ်န့ၣ် ဝံတဂၤအံၤန့ၣ်လဲၤတၢ် ဒ်သိးကဆိၣ်အၢဝဲဒၣ်ပှၤအံၣ်စရ့လးဖိဒ်စီၤ အခီပညီန့ၣ်စီၤဘၤလး မၢအဆိၣ်အၢအသိးလီၤ. ဘၣ်ဆၣ်က့အီၤန့ၣ်ဒီး ဆၣ်ဖိကီၢ်ဖိတဒုန့ၣ် ဘၣ်တြီအီၤ မ့ၢ်လၢဝံတဂၤအံၤအတၢ်ပျုၢ်တၢ်တြီၢ်အဃိအံၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်တၢ်ဂ့ၢ်ဖဲအံၤစ့ၢ်ကီးအံၤန့ၣ်လီၤ. အဃိသတးန့ၣ်ဒီး တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 8 လီၤ. ပှၤလၢယွၤတဆိၣ်အၢန့ၣ် ယကဆိၣ်အၢဒ်လဲၣ်. ပှၤလၢယွၤတဆိၣ်ဃီၣ်ဘၣ်န့ၣ် ယကဆိၣ်ဃီၣ်အီၤဒ်လဲၣ်. အခီပညီန့ၣ်န့ၣ် တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူ ပဝဲပှၤကလုာ် အဝဲန့ၣ်ယွၤတိာ်ပာ်တၢ်လၢပဂီၢ်ဒ်လဲၣ်. အဝဲန့ၣ်ယွၤတိာ်ပာ်တၢ်လၢပဂီၢ်အိၣ်ဝဲလီၤ. ဒ်ပှၤတကလုာ်အသိးန့ၣ် ယွၤတိာ်ပာ်တၢ်လၢပပှၤ, ယွၤတိာ်ပာ်ပပှၤတကလုာ်လၢတၢ်ဆိၣ်ဂ့ၤအဂီၢ်ဧါ. ယွၤတိာ်ပာ်ပှၤတကလုာ်လၢတၢ်ဆိၣ်အၢအဂီၢ် တၢ်ဆိၣ်ဃီၣ်အဂီၢ်ဧါ. ဒီးဒ်သိးမိၢ်ပၢ်ဖံဖုတဲအသိးန့ၣ်ဒီး ပဝဲပှၤကညီတကလုာ်န့ၣ် လၢထံတဘ့ၣ်ကီၢ်တဘ့ၣ် ပမ့ၢ်ပှၤအဒိၣ်ကတၢၢ်လီၤ. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤမၢ, ကစၢ်ယွၤအိၣ်ဒီးအဖိနွံဂၤ, ဒီးမၢဝဲဒၣ်အဖိလဲၤဆှၢအီၤ, ဒီးအဖိခွါအဒိၣ်အီၤန့ၣ် လဲၤဆှၢတချုးဘၣ်, ဒီးအဖိခံဂၤတဂၤစ့ၢ်ကီးန့ၣ်ဒီး တလၢၤဒီးပယီၤဒီး လၢခံန့ၣ် အသဒါန့ၣ်န့ၣ် ပှၤကလဝါဖိဘၣ်. ကလဝါဖိန့ၣ် ကစၢ်ယွၤတဲလၢနကလဲၤဆှၢယၤ, ဒီးကလဝါဖိန့ၣ်လဲၤဆှၢဒၣ်, ဒီးကလဝါဘၣ်ဆိၣ်ဂ့ၤဆိၣ်ဝါ, ဒီးမၤန့ၢ်လံာ်ထူလံာ်စ့, အဝဲ ပတၢ်ပထူပထံး, အခီပညီပတၢ်စံၣ်ဃဲၤတဲဃဲၤန့ၣ် ဟဲဒ်န့ၣ်, ဒီးလၢခံန့ၣ် ပအိၣ်ဒီးမိၢ်ပၢ်ဖံဖုမၤထါဒီးစံးဝဲဒၣ်လၢ အခီပညီန့ၣ် လံာ်ထူလံာ်စ့ လံာ်ပၢ်ယွၤ လံာ်လီၤမၢ်ဖျါလၢကိၢ်လၢ်အံၤန့ၣ်လီၤ. အခီပညီန့ၣ်န့ၣ် ကလဝါမ့ၢ်ဟဲစိာ်က့ၤန့ၢ်ပှၤ လံာ်ထူလံာ်စ့ဝဲအံၤန့ၣ်န့ၣ် အဝဲအံၤန့ၣ်န့ၣ် ပကဘီၣ်ထီၣ်ညီထီၣ် အဝဲအံၤန့ၣ်န့ၣ် အခီပညီန့ၣ်မ့ၢ်ပပှၤကလုာ် အိၣ်ဒီး အခီပညီန့ၣ်န့ၣ် အတၢ်စံၣ်ဃဲၤတဲဃဲၤ အထူသနူသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ပှၤတကလုာ်လၢအအိၣ်မူ တပာ်သူၣ်ပာ်သးဘၣ်. ကစၢ်ယွၤန့ၣ်န့ၣ် ပမ့မ့ၢ်ဖိဝဲၢ်ကိးနာ်သက့န့ၣ်ဒီး အခီပညီန့ၣ်န့ၣ် ပတအဲၣ်ကစၢ်ယွၤ ပတဒိကနၣ်ကစၢ်ယွၤထဲအံၤထဲန့ၣ်ဘၣ်လီၤ. အဃိသတးန့ၣ်ဒီး လံာ်လၢကစၢ်ယွၤ လံာ်တၢ်ဖံးလၢကစၢ်ယွၤဟ့ၣ်လီၤပှၤန့ၣ် ပပာ်အီၤလၢသ့ၣ်ခီၣ်ထံး ပတၢ်မၤအါအဃိဒီးလၢခံန့ၣ် ပအူအီၣ်တၢ်အီၣ်အီၤဆီဝဲၢ်အီၤ ဒ်န့ၣ်စ့ၢ်ကီးန့ၣ်လီၤ. မိၢ်ပၢ်ဖံဖုတဲတၢ်ဒ်အံၤန့ၣ်လီၤ. အဃိသတးန့ၣ်ဒီး ယွၤတိာ်ပာ်လၢပကမ့ၢ်ပှၤဝဲၢ်ကိတကလုာ် လၢထံတဘ့ၣ်ကီၢ်တဘ့ၣ်အပူၤ ဒီးလၢခံန့ၣ် တၢ်သးခုကစီၣ်ဟဲက့ၤ ဒီးပမ့ၢ်က့ၤပှၤဝဲၢ်ကိတကလုာ် လၢထံတဘ့ၣ်ကီၢ်တဘ့ၣ်အပူၤဒီးပရၤလီၤတၢ်သးခုကစီၣ်လၢကီၢ်တဘ့ၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဘံလး စံးဒ်ယွၤထးတဲ, အခီပညီန့ၣ် ဘံလးန့ၣ် အဝဲကတဲဒၣ်တၢ်ဒ်သိးဒီးကစၢ်ယွၤအထးခိၣ်တဲဝဲအသိးလီၤ. ယွၤဆိၣ်ဂ့ၤအၢ, ယွၤဆိၣ်ဂ့ၤအၢတသ့ဝဲ, အခီပညီ ပှၤလၢယွၤဆိၣ်ဂ့ၤန့ၣ် ဆိၣ်အၢဝဲတသ့ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤတၢတထံးလီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိ, ယၤကိာ်အဖိလံၤဆၢန့ၣ် မ့ၢ်ပှၤလၢယွၤဆိၣ်ဂ့ၤအီၤလီၤ. အဃိသတးန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အဃိသတးန့ၣ် စီၤဘလးန့ၣ်တဲလၢဆိၣ်အၢန့ၣ်ဒီးတဲဒၣ်လၢ တၢ်ဆိၣ်အၢတသ့ဘၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ဆိၣ်ဂ့ၤတၢတထံးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 12 န့ၣ်လီၤ. အဆၢဖိ 1, 12 န့ၣ် စံးဝဲဒၣ်, ဒီးစီၤဘံလးစံးဘၣ်စီၤဘလး, မၤထီၣ်န့ၢ်ယၤလၢတၢ်လုၢ်လီၢ်နွံဖျၢၣ်, ဒီးကတဲာ်ကတီၤန့ၢ်ယၤလၢဂီၤဖံးဖးနွံဒု, ဒီးသိဖိနွံဒုဖဲအံၤတက့ၢ်. အခီပညီန့ၣ်န့ၣ် လၢကစၢၢ်လိၣ်ဝဲန့ၣ်န့ၣ် ကဘၣ်ကတဲာ်ကတီၤန့ၢ်ဝဲဒၣ် တၢ်လုၢ်နွံခါ, ဒီးတၢ်လုၢ်တခါန့ၣ်န့ၣ် အဖီခိၣ်န့ၣ် အဝဲကလုၢ်ထီၣ်ဝဲ ဂီၤဖံးတဒု, ဒီးသိတဒု, ဒီးတၢ်လုၢ်အဂၤတခါန့ၣ် အဝဲကတဲာ်ကတီၤဝဲဒၣ် ဂီၤဖံးတဒု သိတဒု ဒ်န့ၣ်အသိးန့ၣ်လီၤ. အဆၢဖိ 2 န့ၣ် ဒီးစီၤဘလးမၤဝဲဒ်စီၤဘံလးကတိၤတၢ်အသိးန့ၣ်, ဒီးစီၤဘလး ဒီးစီၤဘံလးလုၢ်ဂီၤဖံးဖးတဒု, ဒီးသိဖးတဒုလၢတၢ်လုၢ်လီၢ်တဖျၢၣ်အ အဖီခိၣ်လီၤ. အဆၢဖိ 3, ဒီးစီၤပံလးစံးဘၣ်စီၤဘၤလး, ဆၢထၢၣ်လၢနတၢ်လုၢ်မ့ၣ်အူအဃၢၤ, ဒီးယကလဲၤတၢ်လီၤ. ဘၣ်တဘၣ် ယွၤကဟဲသဂၢၢ်ယၤ, ဒီးတၢ်လၢနဒုးနဲၣ်ယၤန့ၣ် ယကစံးဘၣ်နၤလီၤ. ဒီးလဲၤထီၣ်ဝဲလၢတၢ်စိခိၣ်လီၤ. ဒီးယွၤဟဲသဂၢၢ်စီၤပံလး, ဒီးအဝဲဒၣ်စံးဘၣ်အီၤ, ယကတဲာ်ကတီၤလံတၢ်လုၢ်လီၢ်နွံဖျၢၣ်, ဒီးတၢ်လုၢ်လံ ဂီၤဖံးဖးတဒု ဒီးသိဖးတဒုလၢတၢ်လုၢ်လီၢ်တဖျၢၣ်အဖီခိၣ်လံ. ဒီးယွၤပာ်တၢ်ကတိၤလၢစီၤပံလးအထးခိၣ်, ဒီးစံးဝဲဒၣ်, က့ၤက့ၤဆူစီၤဘၤလးအအိၣ်တက့ၢ်. ဒီးနဘၣ်ကတိၤတၢ်ဒ်အံၤလီၤ. ဒီးက့ၤဆူအအိၣ်ဒီးကွၢ်ကွၢ်, ဆၢထၢၣ်လၢတၢ်လုၢ်လီၢ်မ့ၣ်အူအဃၢၤ, အဝဲဒၣ်ဒီးမိၤအးအပဒိၣ်ခဲလၢာ်, ဒီးထုးထီၣ်အတၢ်ကတိၤဒီးစံးဝဲဒၣ်, လၢအရၤန့ၣ် စီၤဘၤလးဆှၢယၤ, မိၤအးအစီၤပၤလၢကစၢၢ်လၢမုၢ်ထီၣ်တခီ, ဟဲဆိၣ်အၢယၤကိာ်လၢယဂီၢ်, ဒီးဟဲဆိၣ်ဃီၣ်အံၣ်စရ့လးတက့ၢ်. အဝဲအံၤန့ၣ်န့ၣ် အဝဲဒၣ်ကတဲာ်ကတီၤတၢ်, အဃိသတးန့ၣ်န့ၣ်ဒီး လၢအရၤ အဝဲတၢ်လီၢ်တၢ်ကျဲအမံၤလီၤ. လၢကစၢၢ်မုၢ်ထီၣ်တခီ, အဝဲအံၤန့ၣ်န့ၣ် ကဆိၣ်အၢတၢ်လၢမုၢ်ထီၣ်မုၢ်နုာ်ကလံၤထံးကလံၤစိးဒ်န့ၣ်န့ၣ်, မုၢ်ထီၣ်တခီဟဲဆိၣ်အၢယၤကိာ်လၢယဂီၢ်, ဒီးဟဲဆိၣ်ဃီၣ်အံၣ်စရ့လးတက့ၢ်. ဒီးအဆၢဖိ 8 န့ၣ် အဝဲစံးလၢတၢ်ကလုၢ်ထူလီၤ. ပှၤလၢယွၤတဆိၣ်အၢဘၣ်န့ၣ် ယကဆိၣ်အၢဒ်လဲၣ်. ပှၤလၢယွၤတဆိၣ်ဃီၣ်ဘၣ်န့ၣ် ယကဆိၣ်ဃီၣ်ဒ်လဲၣ်. အဂ့ၢ်ဒ်အံၤ, လၢလၢၢ်ခိၣ်လ့ခိၣ်ယထံၣ်ဘၣ်အီၤ, ဒီးလၢတၢ်စိခိၣ်ယကွၢ်လီၤအီၤ, ဒီးကွၢ်ကွၢ်, ပှၤဂီၢ်မုၢ် ကအိၣ်ဝဲတကလုာ်ဒၣ်, ဒီးတၢ်တဂံၢ်ဘၣ်အီၤ လၢပှၤကလုာ်အကျါဘၣ်. မ့ၢ်မတၤကဂံၢ်ယၤကိာ်အကမူၣ်ဒီးအံၣ်စရ့လးလွံၢ်ပူတပူအတၢ်ဂံၢ်လဲၣ်. မ်ယကသံဒ်ပှၤတီပှၤလိၤသံအသိးန့ၣ်တက့ၢ်. မ်ယကတၢၢ်န့ၣ် ကမၤအသးဒ်အဝဲဒၣ်အသိးန့ၣ်တက့ၢ်. ဒီးစီၤဘၤလးစံးဘၣ်စီၤဘံလး, နမၤယၤဒ်လဲၣ်. ယဟံးန့ၢ်နၤဒ်သိးနကဆိၣ်အၢယဒုၣ်ယဒါ, ဒီးကွၢ်ကွၢ်, နဆိၣ်ဂ့ၤအီၤသပှၢ်တၢၢ်လီၤ. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢယွၤပာ်လၢယထးခိၣ်န့ၣ် ယဘၣ်ပလီၢ်ယသးဒီးကတိၤတၢ်န့ၣ်တမ့ၢ်ဘၣ်. အဃိသတးန့ၣ်န့ၣ်ဒီး တၢ်လုၢ်လီၢ်တဖျၢၣ် ဒီးလုၢ်တၢ်ပာ်တၢ်, ဒီးဝံတဂၤန့ၣ် အဝဲဒၣ်လဲၤဒ်သိးဒီးကစၢ်ယွၤကတိၤတၢ်, ဒီးကစၢ်ယွၤကတိၤတၢ်လၢအဝဲဒၣ်ကဘၣ်ဆိၣ်ဂ့ၤဝဲဒၣ် ပှၤတကလုာ်အံၤန့ၣ်လီၤ. ပှၤတကလုာ်အံၤန့ၣ်န့ၣ် အါဒံ အခီပညီန့ၣ် ယၤကိာ်အကမူၣ် အံၣ်စရ့လးလွံၢ်ပူတပူအတၢ်ဂံၢ်န့ၣ် မတၤကဂံၢ်အီၤလဲၣ်. အခီပညီ ပှၤတဆၢန့ၣ် ကအါထီၣ်ဂီၢ်ထီၣ်ဒ်န့ၣ်စ့ၢ်န့ၣ်လီၤ. အဝဲန့ၣ်မ့ၢ် တၢ်မၤလိတၢတမံၤလီၤ. ပှၤလၢယွၤဆိၣ်ဂ့ၤအီၤ, အဃိသတးန့ၣ်ဒီး ပှၤကလုာ်ပှၤကညီ မ့ၢ်ပှၤတကလုာ်လၢယွၤဆိၣ်ဂ့ၤပှၤလီၤ. ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံာ်တာ်ဘၣ်ဆၣ်က့န့ၣ်ဒီး ပလဲၤခီဖျိတၢ်သ့ၣ်တဖၣ်အံၤ, ဒီးအခီပညီန့ၣ် ဒိၣ်ထီၣ်အါထီၣ်လၢဟီၣ်ခိၣ်တဘ့ၣ်အံၤအလိၤ, ဒီးအဝဲန့ၣ်မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢကစၢ်ယွၤဆိၣ်ဂ့ၤပှၤလီၤ. တၢ်မၤလိခံမံၤတမံၤန့ၣ် ဟးထီၣ်ပတုာ် ဒ်တၢ်ဖး ဒ်ခ့ယုၢ်ဒူဆၢထၢၣ်သး, အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤခံမံၤတမံၤလီၤ. တၢ်ဆိၣ်ဂ့ၤခံမံၤတမံၤန့ၣ် ယွၤအပှၤဂီၢ်မုၢ်တဖုန့ၣ် ဟးထီၣ်လၢအဲၤကူပတူးအပူၤဒ်ကုၢ်လီၢ်, လၢကုၢ်လီၢ်ဒ်တၢ်ဟိလီၤ. တၢ်ဟိန့ၣ်မ့ၢ်ဃိးဘီဃီဒီး အခီနလုၢ်အီၤတချုး ချ့အါယံလီၤ. အခီပညီန့ၣ် တၢ်ကစၢၢ်ကလိလၢာ်လ့မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ဃ့ၢ်ခီဝဲဒၣ်. အဃိသတးန့ၣ် ပမၤထါဒီးစံးဝဲဒၣ်လၢ ဟးထီၣ်ပတုာ်ဒ်တၢ်ဖး, ဒ်တၢ်ဖး ဒ်ခ့ယုၢ်ဒူဆၢထၢၣ်အသးအံၤန့ၣ်လီၤ. ပှၤတဖုန့ၣ်န့ၣ် နမၤအီၤတန့ၢ်ဧၢ. အခီပညီမ့ၢ်ပှၤလၢယွၤဆိၣ်ဂ့ၤအီၤ ယွၤအိၣ်ဒီးယွၤဟ့ၣ်အီၤတၢ်ဂံၢ်တၢ်ဘါအသိးန့ၣ်ဒီး ဒူဝဲဒၣ်, ဒီးအဂံၢ်ဆူၣ်ဘါဆူၣ်ဒ်ခ့ယုၢ်တဖု အိၣ်ဆၢထၢၣ်အသးအသိးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13 ပလၢ 24 လီၤ. အဆၢဖိ 13, 24 န့ၣ်စံးဝဲဒၣ်, ဒီးစီၤဘံလးစံးဘၣ်အီၤ, ဟဲလၢ်ဒီးယၤဆူတၢ်အလီၢ်တပူၤဒၣ် ဖဲနကထံၣ်ဘၣ်အီၤတက့ၢ်. အခီပညီ ဖဲမုၢ်ကနကွၢ်ဒ်ဒီး နကဆိၣ်အၢတၢ်အဂီၢ်ဒီးတထံၣ်တၢ်လီၢ်. အဃိသတးန့ၣ် ပှၤတဖုန့ၣ် အါထီၣ်ဂီၢ်ထီၣ်အဃိသတး ဟဲကွၢ်လၢတကပၤန့ၣ် နကထံၣ်ဘၣ်ထဲအကတၢၢ်ဧိၤလီၤ. ဒီးနကထံၣ်ဘၣ်အီၤခဲလၢာ်ဘၣ်လီၤ. နကထံၣ်ဘၣ်အီၤခဲလၢာ်ဘၣ်လီၤ. ဒီးဆိၣ်အၢအီၤလၢယဂီၢ်ဖဲန့ၣ်တက့ၢ်. ဒီးဟဲစိာ်အီၤဆူတၢ်ပျီပူၤစိဖံး, ဆူပံးစကၤဒီခိၣ်, ဒီးမၤထီၣ်တၢ်လုၢ်လီၢ်နွံဖျၢၣ်, ဒီးလုၢ်ဂီၤဖံးဖးတဒု, ဒီးသိဖးတဒုလၢတၢ်လုၢ်လီၢ်တဖျၢၣ်အဖီခိၣ်လီၤ. ဒီးစံးဘၣ်စီၤဘၤလး, ဆၢထၢၣ်ဖဲအံၤ လၢနတၢ်လုၢ်မ့ၣ်အူအဃၢၤတက့ၢ်. ဒီးယဲဒၣ်အံၤ ယကလဲၤသဂၢၢ်တၢ်ဖဲန့ၣ်လီၤ. ဒီးယွၤဟဲသဂၢၢ်စီၤဘံလး, ဒီးပာ်တၢ်ကတိၤလၢအထးခိၣ်ဒီးစံးဝဲဒၣ်, ကဂ့ၤဆူစီၤဘၤလးအအိၣ်, ဒီးစံးတၢ်ဒ်အံၤ, ကဂ့ၤဆူအိၣ်ဒီးကွၢ်ကွၢ်, အိၣ်ဆၢထၢၣ်ဝဲလၢအတၢ်လုၢ်မ့ၣ်အူအဃၢၤ, ဒီးမိၤအးပဒိၣ်တဖၣ်ဒီးအီၤလီၤ. ဒီးစီၤစံးဘၣ်စီၤဘၤလး ဒီးစီၤဘၤလးစံးဘၣ်အီၤ, ယွၤကတိၤတ့ၢ်တၢ်ဒ်လဲၣ်. ဒီးထုးထီၣ်အတၢ်ကတိၤဒိ, ဒီးစံးဝဲဒၣ်, ဂဲၤဆၢထၢၣ် စီၤဘၤလးဧၢ, ဒီးကနၣ်, ဒိကနၣ်ယကလုၢ်, စီၤစံပိၢ်အဖိခွါဧၢ, ယွၤတမ့ၢ်ဘၣ်ပှၤကညီလၢကတိၤတၢ်ကဘျံးကဘျၣ်ဘၣ်, ဒီးတမ့ၢ်ဘၣ်ပှၤကညီဖိခွါလၢကပီၢ်ယၢ်လီၤက့ၤအသးဘၣ်. စံးတၢ်ဒီးတမၤဘၣ်ဝဲဘၣ်ဧါ, ကတိၤတၢ်ဒီးတမၤဂၢၢ်မၤကျၢၤဘၣ်ဧါ. ကွၢ်ကွၢ်, ယဒိးန့ၢ်လၢယကဆိၣ်ဂ့ၤတၢ်, ဒီးအဝဲဒၣ်ဆိၣ်ဂ့ၤဝဲ, ဒီးယဘိးကဒါက့ၤတသ့ဘၣ်. တကွၢ်ဘၣ်တၢ်အၢလၢယၤကိာ်အပူၤဘၣ်, တထံၣ်ဘၣ်တၢ်မၤအၢလၢအံၣ်စရ့လးအပူၤဘၣ်. ယွၤကစၢ်အိၣ်ဒီးအီၤလီၤ. ဒီးကသူထီၣ် ဒီးတၢ်ကိးပသူထီၣ်ဘၣ်ဃးဒီးစီၤပၤအိၣ်လၢအကျါ, ယွၤဒုးဟးထီၣ်ကွံာ်အီၤလၢအဲၤကူပတူးအပူၤ, အိၣ်ဒီးအဂံၢ်အဘါဒ်တၢ်ဖးအသိးလီၤ. အခီပညီန့ၣ် ပှၤတဖုန့ၣ် ကစၢ်ယွၤအိၣ်ဒီး ကစၢ်ယွၤဆိၣ်ဂ့ၤအဝဲဒၣ်သ့ၣ်တဖၣ်, တၢ်လၢယွၤမၤန့ၣ် ယွၤမၤဂၢၢ်မၤကျၢၤအီၤလီၤ. ကစၢ်ယွၤန့ၣ် တပီၢ်ယၢ်လီၤက့ၤသး, တကတိၤတၢ်ကဘျံးကဘျၣ်ဒီးအပှၤဂီၢ်မုၢ်ဘၣ်. ဒ်အပှၤဂီၢ်မုၢ်အသိးန့ၣ် အဝဲကတိၤတၢ်လၢတၢ်မ့ၢ်တၢ်တီ, ဆှၢအဝဲသ့ၣ်, ဆိၣ်ဂ့ၤအဝဲသ့ၣ်, အိၣ်ဒီးအဝဲသ့ၣ်, တကွၢ်တထံၣ်တၢ်အၢလၢယၤကိာ်အပူၤဘၣ်, ဒီးတထံၣ်ဘၣ်တၢ်မၤအၢလၢအံၣ်စရ့လးအပူၤဘၣ်. ယွၤကစၢ်အိၣ်ဒီးအီၤလီၤ. ဒီးတၢ်ကိးပသူထီၣ်ဘၣ်ဃးဒီးစီၤပၤအိၣ်လၢအကျါလီၤ. အခီပညီန့ၣ် အဝဲသ့ၣ်န့ၣ်န့ၣ် အခဲအံၤန့ၣ်မ့ၢ်ဒၣ်ပှၤလၢအခီပညီအဟးထီၣ်လီၤ. ဘၣ်ဆၣ်က့န့ၣ်ဒီး မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် ကအိၣ်ဒီးအစီၤလိၣ်စီၤပၤလၢအကျါလီၤ. ယွၤဒုးဟးထီၣ်ကွံာ်အီၤလၢအဲၤကူပတူးအပူၤ, အိၣ်ဒီးအဂံၢ်အဘါဒ်တၢ်ဖးအသိးလီၤ. အခီပညီန့ၣ် တၢ်ဖးန့ၣ် အဝဲလဲၤတၢ်ချ့, နလူၤအီၤတချုး, နမၤ နတြီတန့ၢ်ဘၣ်. မ့ၢ်မးတၢ်ဟူးတၢ်ယီၤလၢအကဘၣ်ယၤကိာ်တအိၣ်ဘၣ်, ဒီးတၢ်အူသၣ်သမူလၢအကဘၣ်အံၣ်စရ့လးတအိၣ်ဘၣ်. အဃိသတးန့ၣ်န့ၣ်ဒီး ပှၤမ့ၢ်မၤပှၤဒ်အံၤဒ်န့ၣ် တၢ်ဝဲဆၢန့ၣ် ခးမုၢ်ဟါမၢ်ခဲလၢာ်ခဲဆ့လီၤ. ပှၤမၤတံာ်တာ်ပှၤ, ပှၤမၤကီမၤခဲပှၤ လၢထံတဘ့ၣ်ကီၢ်တဘ့ၣ်, ပှၤမၤလီၤဖးပှၤဘၣ်ဆၣ်က့န့ၣ်ဒီး တၢ်သ့ၣ်တဖၣ်အံၤန့ၣ် ကဟါမၢ်ကွံာ်ခဲလၢာ်, တၢ်အူသၣ်သမူလၢကဘၣ်အံၣ်စရ့လး တၢ်ကူၣ်အၢကၠီၣ်သီန့ၣ် အခဲအံၤန့ၣ် ပနၢ်ဟူဘၣ်ဒ် ပဒိၣ်ပှၤတဲ အခြေခံမူစဲဒီး တည်ဆဲမူစဲဒီး အခီပညီန့ၣ် လၢညါခီအဝဲသ့ၣ်တဖၣ်ထုးတံၢ်ဃာ်ဝဲ တၢ်သိၣ်တၢ်သီစဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး တၢ်အူတၢ်သမူမ့ၢ်ဂ့ၤ တၢ်ဟူးတၢ်ယီၤမ့ၢ်ဂ့ၤ ယၤကိာ်န့ၣ်တအိၣ်အဂီၢ်န့ၣ်တအိၣ်ဘၣ်. ဖဲကတီၢ်ဘၣ်န့ၣ် ပှၤကစံးလၢယၤကိာ်အဂ့ၢ်ဒီးလၢအံၣ်စရ့လးအဂ့ၢ်န့ၣ် ယွၤမၤတၢ်အံၤမ့ၢ်ဒ်လဲၣ်. အခီပညီန့ၣ် ပှၤကထံၣ်တၢ်လီၤလး လၢကစၢ်ယွၤမၤတၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. ကွၢ်ကွၢ်, ပှၤဂီၢ်မုၢ်ကဆၢဆၢထၢၣ်ဒ်ခ့ယုၢ်မိၢ်အသိးဒီး ဖိမုၣ်ကန့ၣ်ထူၣ်ဖျဲးအီၤဒ် မၤသးဒ်သိးတၢ်ဟိ, တၢ်ဟိမိၢ်အသိး ဒီးခဲအံၤန့ၣ် ကဆၢထၢၣ်ဒ်သိးဒီးခ့ယုၢ်မိၢ်အသိးလီၤ. အခီပညီန့ၣ် အဝဲသ့ၣ်န့ၣ်ကအိၣ်ဒီးတၢ်သူၣ်ဒူသးဒူလီၤနီၤ. ခ့ယုၢ်အဒူအသိး ဒ်ကပာ်ဂဲၤဆၢထၢၣ်အသးလီၤ. တချုးအီၤဒံးဘၣ်တၢ်ဂုာ်န့ၣ်, ဒီးတချုးအီဒံးဘၣ်တၢ်မၤသုအသံးန့ၣ်ဒီး တမံလီၤဘၣ်လီၤ. အခီပညီပှၤဆၢန့ၣ်န့ၣ် တချုးတုၤလၢ အခီပညီအဘီအမုၢ်မၤန့ၢ်အဘီအမုၢ်အတၢ်အိၣ်တၢ်ဆိးန့ၣ် ပှၤဆၢန့ၣ်န့ၣ် အခီပညီကစၢ်ယွၤဆိၣ်ဂ့ၤအီၤ အိၣ်ဒီးတၢ်သူၣ်ဒူသးဒူ အိၣ်ဒီးတၢ်ပလီၢ်သူၣ်ပလီၢ်သး န့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ဆိၣ်ဂ့ၤခံမံၤတမံၤလီၤ. ဒီးလၢခံအံၤန့ၣ် တၢ်ဆိၣ်ဂ့ၤသၢမံၤတမံၤအံၤန့ၣ်န့ၣ် အဝဲအဆၢဖိ 25 ပတုၤလၢ 30 ဘၣ်ဆၣ်မ်န့ၣ်ဒီး တတုၤဆူတၢ်အခီပညီန့ၣ်န့ၣ် တၢ်ဆိၣ်ဂ့ၤဒံးဘၣ်နီၤ. ခဲအံၤန့ၣ်အိၣ်ဒၣ်တၢ်ကတဲာ်ကတီၤတၢ်လီၤ. အဝဲအဆၢဖိ 25 ပတုၤ 33 တၢ်မၤလိသၢမံၤတမံၤအံၤန့ၣ်န့ၣ် ပမၤထါဒီးစံးလၢဘၤလးမၤဒံး ဘံလးတဲ ဆိၣ်အၢရ့လး ကဘၣ်ဝဲ အခီပညီန့ၣ် စီၤဘံလးအီၤန့ၣ် စီၤဘံလးအီၤန့ၣ် အဝဲဒၣ်အဲၣ်ဒိးဒၣ် ပှၤအံၣ်စရ့လးဖိဘၣ်တၢ်ဆိၣ်အၢအဃိသတးန့ၣ်န့ၣ်ဒီး စီၤဘၤလးဒ်ဒီးဘၣ်မၤဝဲဒ်သိးစီၤဘံလးတဲ ဒ်သိးဒီးတၢ်ဆိၣ်အၢန့ၣ်န့ၣ် ရ့လးကဘၣ်ဝဲန့ၣ်လီၤ. ဘၤလးမၤဒံးဘံလးတဲ ဆိၣ်အၢရ့လးကဘၣ်ဝဲအဂီၢ်န့ၣ်လီၤ. အဆၢဖိ 25 ပတုၤလၢ 29 လီၤ. ဒီးစီၤဘၤလးစံးဘၣ်စီၤဘံလး, ဆိၣ်အၢ အီၤဂီၤဆိၣ်အၢအီၤတဂ့ၤ, ဆိၣ်ဂ့ၤအီၤအဂီၢ် ဆိၣ်ဂ့ၤအီၤတဂ့ၤ. ဒီးစီၤပံလးစံးဆၢတၢ်ဒီးစံးဘၣ်စီၤဘၤလး, တၢ်လၢယွၤကတိၤခဲလၢာ်န့ၣ် ယဘၣ်မၤန့ၢ်စံးဘၣ်နၤတမ့ၢ်ဘၣ်. အခီပညီန့ၣ်န့ၣ် ထဲနဆိၣ်ဂ့ၤနဆိၣ်ဂ့ၤတၢ်အဃိသတးန့ၣ်န့ၣ်ဒီး စီၤပံလးဆိၣ်အၢတဘၣ်ဆိၣ်ဂ့ၤ, ဆိၣ်ဂ့ၤအီၤတဘၣ်ဆိၣ်ဂ့ၤလံ. ဘၣ်ဆၣ်မ်န့ၣ်စီၤဘၤလးန့ၣ်တဲဒၣ်လၢ တၢ်လၢကစၢ်ယွၤတဲအသိးဒ်ဒီး ယဘၣ်တဲအီၤလီၤ. အဆၢဖိ 27 န့ၣ် ဒီးစီၤဘၤလးစံးဘၣ်စီၤဘံလး, ဟဲလၢ်တက့ၢ်, ယကစိာ်နၤဆူတၢ်လီၢ်အဂၤပူၤဘၣ်တဘၣ်, ကလိၤလၢယွၤအမဲာ်ညါလၢနကဆိၣ်အၢဘၣ်အီၤဖဲန့ၣ်လၢယဂီၢ်လီၤ. ဒီးစီၤဘၤလးလဲၤစိာ်စီၤဘံလး ဆူပဂိၢ်အဖီခိၣ်လၢအကွၢ်တၢ်ဆူ ယၤၡံမိၣ်အမဲာ်ညါလီၤ. ဒီးစီၤဘံလးစံးဘၣ်စီၤဘၤလး, မၤထီၣ်န့ၢ်ယၤလၢတၢ်လုၢ်လီၢ်နွံဖျၢၣ် ဒီးကတဲာ်ကတီၤန့ၢ်ယၤဖဲန့ၣ် ဂီၤဖံးဖးနွံဒု ဒီးသိဖးနွံဒုတက့ၢ်. ဒီးစီၤဘၤလးမၤဝဲဒ်စီၤဘံလးစံးဝဲအသိးန့ၣ်, ဒီးလုၢ်ထီၣ်ဂီၤဖံးဖးတဒု ဒီးသိဖးတဒုလၢတၢ်လုၢ်လီၢ်အဖီခိၣ်လီၤ. အဝဲအံၤန့ၣ်န့ၣ် အဝဲန့ၣ်န့ၣ် အဝဲတဆိၣ်အၢတဆိၣ်အၢတၢ်အဃိသတးန့ၣ်န့ၣ်ဒီး စီၤဘၤလးန့ၣ်န့ၣ် မၤဝဲဒ်သိးဒီးစီၤဘံလးတဂၤန့ၣ် ကဆိၣ်အၢတၢ် ဒီးလဲၤကိးဝဲဆူတၢ်လီၢ်အဂၤတတီၤ, ဒီးအဝဲမၤထီၣ်ဝဲဒၣ်တၢ်လုၢ်လီၢ်နွံဖျၢၣ် လၢကဆိၣ်အၢတၢ် ပှၤအံၣ်စရ့လးဖိကဘၣ်တၢ်ဆိၣ်အၢအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပှၤလၢအဆိၣ်ဂ့ၤပှၤန့ၣ်န့ၣ် အိၣ်ဒၣ်ကစၢ်ယွၤလီၤ. ကယဲၢ်မ့ၢ်တၢ်ဂၤခဲလၢာ်ခဲဆ့န့ၣ်န့ၣ် မုၣ်ကီၤလံၢ်ဟးဂီၤဃုတၢ် ဒ်သိးဒီးအကယူၢ်လီၤန့ၢ်ပှၤအံၤန့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်သိၣ်လိပှၤဒီးစံးဝဲဒၣ်လၢ ဒ်သိးပသုတလဲၤနုာ်ဆူတၢ်လ့ပစီအပူၤတဂ့ၤ. အဃိသတးန့ၣ် ပဘၣ်ဆိးသီဒီးဘါထုကဖၣ်တၢ်လီၤ. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ဒီး စီၤဘၤလးကတဲာ်ကတီၤတၢ်ဒ်သိးဒီးစီၤဘံလးအဝဲကဆိၣ်အၢဝဲဒၣ် ပှၤအံၣ်စရ့လးဖိလီၤ. ဘၣ်ဆၣ်က့န့ၣ်မ့ၢ်ပှၤတကလုာ်လၢနဆိၣ်ဂ့ၤအီၤ, ဒီးမ့ၢ်ပှၤတကလုာ်လၢနဆှၢအီၤဒီးဘၣ်ဆိၣ်ဂ့ၤဝဲအဃိသတးန့ၣ်ဒီး အဝဲဆိၣ်အၢဝဲတသ့ဘၣ်အံၤန့ၣ်လီၤ. လၢတၢ်န့ၣ်အဃိသတးဒီးကစၢ်ဧၢ, ပဃ့ထီၣ်နသးကညီၤလၢနၤလၢနစိနကမီၤနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ ဒီးနတၢ်အဲၣ်တၢ်ကွံနတၢ်ခုကယာ် နလၤနကပီၤနစိနကမီၤ ဒီးနတၢ်လီၤလိၢ်လီၤလးသ့ၣ်တဖၣ်ကလဲၤတၢ်ဒီးပှၤဒီးပှၤဟီၣ်ခိၣ်ဖိသ့ၣ်တဖၣ်ကထံၣ်ဘၣ်လၢ ပမ့ၢ်ပှၤတကလုာ်လၢနဆိၣ်ဂ့ၤအီၤဒီးပကအိၣ်မူလၢနတၢ်တီတၢ်လိၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက့ၤပှၤကလုာ်ပှၤကညီ မုၢ်မဆါတနံၤညါဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤတၢ်လီၤမုၢ်လီၤဖး ဘၣ်ဆၣ်က့ကစၢ်ဧၢ ပသ့ၣ်ညါလၢနအိၣ်ဒီးပှၤ နတလဲၤသဒၣ်ပှၤဘၣ်. လၢနဘျုးနဖှိၣ်အဃိသတး နကထိၣ်ဃူက့ၤပှၤ, ဒီးလၢနဘျုးနဖှိၣ်အဃိသတး နကမၤနၢၤက့ၤပှၤကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ ပှၤလၢဘၣ်ကွၢ်ဆၢၣ်မဲာ်တၢ်ဃ့ၢ်မှံဟးဖျိးတၢ်သံတၢ်ပှၢ်, ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ် တၢ်ဂာ်သံဂာ်စီၤ တၢ်ဒုးတၢ်ယၤ, ဒီးတၢ်ဘၣ်ကတဲာ်ကတီၤသးတဘိယူၢ်ဃီ လၢတၢ်ဒုးတၢ်ယၤအဂီၢ်သ့ၣ်တဖၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပဝဲထံဖိကီၢ်ဖိထံလီၢ်ကီၢ်ပူၤသ့ၣ်တဖၣ် ကစၢ်ကအိၣ်ဒီးပှၤလၢပတၢ်ကွၢ်ဆၢၣ်မဲာ်တဘျီအံၤ, ဒီးပကအိၣ်ဃူအိၣ်ဖိးဒီးအိၣ်ဒီးတၢ်စူၢ်တၢ်နာ်အလၢပှဲၤ, ဒီးပကမၤနၢၤတၢ်လၢယွၤအစိကမီၤအဘျုးအဖှိၣ်အဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ